ကစၢ်ယွၤတဲဝဲဒၣ် ယကမၤလၤကပီၤပှၤလၢအမၤလၤကပီၤယၤ, အဃိန့ၣ် နမ့ၢ်ယူးယီၣ်ပာ်ကဲပာ်လုၢ်ပာ်ပှ့ၤတၢ်လၢဘၣ်ဃးဒီးကစၢ်ယွၤန့ၣ်န့ၣ် ကစၢ်ယွၤကမၤတၢ်တမံၤဃီလၢနတၢ်အိၣ်မူပူၤလီၤ. တၢ်ကစီၣ်တနံၤညါအံၤန့ၣ် အကဒုးထူၣ်ဖျဲးနၤ ကဒုးနၢ်ပၢၢ်ရှဲထီၣ်နၤ, ဘၣ်မနုၤအဃိလၢ ပှၤတနီၤတၢ်အိၣ်မူန့ၣ် တထီၣ်ထီၣ်ထီဘၣ်လဲၣ်. အဝဲဒၣ် တုၤလၢနကနၣ်မ့ၢ်ကတၢၢ်လၢၤန့ၣ် အဝဲ ကဒုးနၢ်ပၢၢ်ရှဲနၤ ကဒုးထူၣ်ဖျဲးနၤဒီး ကနဲၣ်နကျဲ, အဃိန့ၣ် အဝဲဒၣ်ကနၣ် ပိာ်အံၤခံကယီကယီ, အဆိကတၢၢ်ယကဟဲစးထီၣ်ဖးဖဲ 1ၡမူၤအ့လး ခိၣ်2 ဆၢဖိ12တုၤလၢ17, ဖဲဆၢဖိ12န့ၣ် စီၤဟ့လံ အဖိခွါတဖၣ်န့ၣ် မ့ၢ်ပှၤတတီတလိၤတဖၣ်လီၤ. အဝဲသ့ၣ်တပာ်ကဲယွၤအကလုၢ်မ့ၢ်ဂ့ၤ, စီၤလ့ဝံအဖိခွါ အဖိခွါခံဂၤန့ၣ် အကဲပှၤလၢမၤတၢ်လၢ တၢ်လုၢ်ဟံၣ်အပူၤ, ပှၤခံဂၤအံၤန့ၣ် ဖဲန့ၣ်ကျိာ်ထံဝဲဒၣ်လၢအတပာ်ကဲယွၤ regard လၢကီၢ်လၤဝါကျိာ်န့ၣ် ခီပညီတၢ်ပာ်ကဲ တၢ်ပာ်လုၢ်ပာ်ပှ့ၤ တၢ်ယူးယီၣ်ပာ်ကဲ တၢ်ဟ့ၣ်လၤဟ့ၣ်ကပီၤ ကစၢ်ယွၤ တအိၣ်ဘၣ်. အခီပညီလဲၣ် အခီပညီမုၢ်မဆါတနံၤညါအံၤဒၣ်လဲာ်န့ၣ်န့ၣ်လၢ ပှၤအိၣ်ဒီဒူၣ်လၢ ဆ့ၣ်နီၤလၢလီၢ်ဆ့ၣ်နီၤ လၢတၢ်အိၣ်ဖှိၣ်အပူၤ, အဝဲဒၣ်ဖီၣ်ထီၣ်မူဒါမတၤကဲလၢ အဝဲဒၣ်ခိၣ်နၢ်မတၤ, ဘၣ်ဆၣ်ဒီး အတၢ်ရ့လိာ်သးဒီးကစၢ်ယွၤတၢ် ပာ်လုၢ်ပာ်ပှ့ၤတၢ်လၢဘၣ်ဃးဒီးကစၢ်ယွၤ, တၢ်လၢ ကယဲၢ်တၢ်လၢဘၣ်ဃးဒီးကစၢ်ယွၤန့ၣ်မတၤလဲၣ်, တၢ်လၢဘၣ်ဃးဒီးကစၢ်ယွၤန့ၣ် တၢ်တခါလၢပမ့ၢ်ထံၣ်အလုၢ်အပှ့ၤန့ၣ်န့ၣ် ပကလူၤအီၤ, အကဟဲဆိလၢပတၢ်အိၣ်မူအပူၤ ပမ့ၢ်ထံၣ်လုၢ်ထံၣ်ပှ့ၤအီၤန့ၣ်, တၢ်လၢဘၣ်ဃးဒီးကစၢ်ယွၤန့ၣ် ကစၢ်ယွၤကလုၢ်ကထါ, လံာ်စီဆှံ ကစၢ်ယွၤတၢ်ဖှူ ပလဲၤလူၤအီၤ ပပာ်လုၢ်ပာ်ပှ့ၤဆိအီၤ, တၢ်ကူၣ်သ့ဟဲလၢကစၢ်ယွၤ the anointing, ယွၤသးစီဆှံလၢ ကစၢ်ယွၤဆှၢဃီၤ ယွၤသးစီဆှံကစၢ်လၢကဟဲမၤစၢၤဘၣ်, ကယဲၢ်တၢ်ဟဲလၢမူခိၣ်န့ၣ် ပကပာ်လုၢ်ပာ်ပှ့ၤ, ယကတဲနၢ်ပၢၢ်အါထီၣ်ဟဲက့ၤ တၢ်ပာ်လုၢ်ပာ်ပှ့ၤ တၢ်လၢဘၣ်ဃးဒီးကစၢ်ယွၤန့ၣ် ကဲလဲၣ် ဘၣ်ဆၣ်ဒီး ပှၤခံဂၤအံၤန့ၣ် စီၤဟ့လံအဖိခွါခံဂၤအံၤန့ၣ် အတၢ်ယူးယီၣ်ပာ်ကဲပာ်လုၢ်ပာ်ပှ့ၤ ဟ့ၣ်လၤဟ့ၣ်ကပီၤကစၢ်ယွၤတအိၣ်ဘၣ်, အမၤတၢ်တတီတလိၤဘၣ်. အဃိန့ၣ် ယအဲၣ်ဒိးဒုးသ့ၣ်နီၣ်လၢမုၢ်မဆါနံၤညါန့ၣ်န့ၣ် တၢ်ယဲကဲအံၤန့ၣ် အိၣ် ပထံၣ်လၢအိၣ် အိၣ်သ့ ဆၢဖိ13 တၢ်သိၣ်တၢ်သီဘၣ်ဃးဒီး ပှၤလုၢ်တၢ်အခိၣ်တဖၣ် ကဘၣ်ဃ့တၢ်လၢပှၤဂီၢ်မုၢ်အအိၣ်မ့ၢ်ဂ့ၤ အအိၣ်မ့ၢ်ဂ့ၤန့ၣ်ဘၣ်. အခိၣ်တလိာ်ဖဲပှၤတဂၤမၤဘူၣ်တၢ်လုၢ်တၢ်ပာ်န့ၣ် ပှၤလုၢ်တၢ်အခိၣ် အခ့အပှၤတဖၣ် ကဟဲလၢနီၢ်ကွးအကနၣ်အိၣ်သၢဘ့ၣ်ဒီး ဖဲတၢ်ဖံးတၢ်ညၣ်ဘၣ်တၢ်ဖီအီၤအဖၢမုၢ်န့ၣ် အဝဲကဘျုးလီၤအနီၢ်ကွးဆူသပၢၤဖီတၢ်အပူၤ, ဒီးတၢ်တမံၤလၢ်လၢ်လၢအနီၢ်ကွးထုးထီၣ်ဝဲန့ၣ် ဘၣ်ဃးဒီးပှၤလုၢ်တၢ်အခိၣ်လီၤ. ပမ့ၢ်တဲလၢနၢ်ပၢၢ်ညီညီန့ၣ် အအီၣ်ဟုၣ်တၢ် အအီၣ်ဟုၣ်တၢ်, ဘျီဒ်န့ၣ် ပှၤဟဲလုၢ်ထီၣ်တၢ်န့ၣ်, ပှၤဟဲလုၢ်ထီၣ်တၢ် ပှၤဟဲကၠီၤတၢ်လုၢ်, ဘျီဒ်အဝဲအီၣ်ဟုၣ်ဝဲလၢကစၢ်ဂီၢ်, တၢ်လၢမၤဝဲန့ၣ် အကဲတၢ်လၢထံၣ်တလီၤဝဲဒၣ်ကစၢ်ယွၤ, ကယဲၢ်ပှၤအံၣ်စရ့လးဖိလၢအဟဲဆူဝ့ၢ်ၡံလိၤ ဒ်သိးကမၤဘူၣ်တၢ်လုၢ်တၢ်ပာ်တဖၣ်န့ၣ် ဘၣ်တၢ်မၤအီၤဒ်န့ၣ်အသိးလီၤ. လၢတၢ်န့ၣ်အမဲာ်ညါ တချုးဒၣ်လဲာ်လၢ တၢ်အသိဘၣ်တၢ်ထုးထီၣ်ဒီးစူၢ်ကဲၤထီၣ်အီၤန့ၣ်, ပှၤလုၢ်တၢ်အခိၣ်အခ့အပှၤ ကဟဲဝဲဒီးစံးဘၣ်ပှၤလၢအမၤဘူၣ်တၢ်လုၢ်တၢ်ပာ်တဖၣ်န့ၣ်, ဟ့ၣ်ယၤတၢ်ဖံးတၢ်ညၣ်တနီၤလၢ ပှၤလုၢ်တၢ်အခိၣ်ကဖီအီၣ်ကးအီၣ်အဂီၢ်တက့ၢ်. အဝဲတတူၢ်လိာ်တၢ်ညၣ်ချီအသးလၢ နအိၣ်တၢ်ညၣ်သံကစဲးန့ၣ်ဘၣ်. အဝဲခီပညီ အဝဲ နီၢ်ကီၢ်တၢ်ညၣ်န့ၣ်န့ၣ် ကဘၣ်ဖီထီၣ်ကဘၣ်လဲၤလုၢ်ထီၣ်ဆိနီၤ လၢကစၢ်ယွၤနာ်က့အီၤဒီး အပျဲၢ်န့ၣ်န့ၣ် လီၤကီလၢ သးလီၤကီတၢ်ညၣ်သံသိလီၤ လၢကစၢ်ဂီၢ် လီၤကီဆိလၢတၢ်ညၣ်သံသိ အဃိန့ၣ် နကွၢ်ဝဲအခိၣ်ကကလဲၣ်န့ၣ် လီၤလၢအပျဲၢ်န့ၣ်ကကန့ၣ် အခိၣ်ဂၤန့ၣ်န့ၣ် မ့ၢ်ယူးယီၣ်ပာ်ကဲပျံၤကစၢ်ယွၤန့ၣ်န့ၣ် လီၤလၢအဖီလာ်န့ၣ်န့ၣ် ပ ပိာ်ထွဲလီၤခံန့ၣ်လီၤ. လၢတၢ်အိၣ်ဖှိၣ်ပူၤမ့ၢ်ဂ့ၤ, လၢဟံၣ်ဖိဃီဖိပူၤမ့ၢ်ဂ့ၤ, ဟံၣ်ခိၣ်တဂၤလၢမ့ၢ်တကနၣ်ဃုာ်ကစၢ်ယွၤ, တခဲဘၣ်, တၢ်လၢဘၣ်ဃးဒီးကစၢ်ယွၤတပာ်လုၢ်ပာ်ပှ့ၤဘၣ်. အဝဲဒၣ် တၢ်တခါလၢမ့ၢ်ပာ်လုၢ်ပာ်ပှ့ၤန့ၣ် အကဟဲဆိလၢနတၢ်အိၣ်မူပူၤ. နမ့ၢ်ပာ်လုၢ်ပာ်ပှ့ၤဆိလၢစ့န့ၣ် နကစ့ကဟဲဆိလၢနတၢ်အိၣ်မူပူၤ. နမ့ၢ်ပာ်လုၢ်ပာ်ပှ့ၤတၢ်လၢဘၣ်ဃးဒီးကစၢ်ယွၤန့ၣ် တၢ်ဝဲန့ၣ်ကဟဲဆိလၢနတၢ်အိၣ်မူပူၤ. ဒီးဟံၣ်ခိၣ်တဂၤလၢမ့ၢ်ကၠၢ်ကၠၢ်န့ၣ် မ့ၢ်တကနၣ်ဃုာ်တၢ်ဘၣ်ဃးဒီးကစၢ်ယွၤဘၣ်, အါတက့ၢ်အဖိနာ်က့န့ၣ်န့ၣ် တၢ်ယူးယီၣ်ပာ်ကဲကစၢ်ယွၤတအိၣ်ဘၣ်, တအိၣ်ထဲန့ၣ်ဘၣ်. အါတက့ၢ် အလဲၤသးကၠၢ်န့ၣ် အဃိန့ၣ်န့ၣ် နကွၢ်ဝဲ အဝဲမၤပၠးအပျဲၢ်အဘီၣ်ကလဲၣ်နီၤ, အန့ၣ်န့ၣ် ပှၤ စီၤဟ့လံအဖိခွါခံဂၤအံၤနီၤ, ပှၤလုၢ်တၢ်ခိၣ်နီၤ, ဘျီဒု အန့ၣ်န့ၣ် လီၤလၢအပျဲၢ်နာ်က့ မၤပိာ်အသရၣ်ကၠၢ်န့ၣ်လီၤ. အဃိန့ၣ်န့ၣ် စဲးဖးဒီးဆိ 16 ပှၤတဂၤန့ၣ်မ့ၢ်စံးဆၢ, ပျဲပမၤတၢ်အဘၣ်ဒီးစူးကဲၤထီၣ်တၢ်အသိလၢညါတက့ၢ်. အန့ၣ်ဝံၤဒီးဟံးန့ၢ်တၢ်လၢနသးလီအီၤတက့ၢ်. ဒီးပှၤလုၢ်တၢ်အခိၣ်, ဒီးပှၤလုၢ်တၢ်အခိၣ်အခ့အပှၤန့ၣ် ကစံးဝဲဒၣ်တသ့ဘၣ်. ဟ့ၣ်ယၤတၢ်န့ၣ်ခဲအံၤတက့ၢ်. နမ့ၢ်တဟ့ၣ်ယၤဘၣ်ဒီး ယကဟံးန့ၢ်ဆူၣ်အီၤလီၤ တဲဝဲဒၣ်. အဃိန့ၣ်န့ၣ် ဖျါလၢအဝဲဒၣ်သူစိသူကမီၤ, အဝဲ ပှၤတဒူၣ်အံၤ အဟံးစိဟံးကမီၤ, တၢ်ပှၤတဲအီၤလၢ ခိးဒံးဝဲလၢအဝဲဒၣ်ဆူးကဲၤထီၣ် အဝဲဒၣ်သိနၤဒီး တဲဒၣ်တသ့ဘၣ်, ယကဟံးန့ၢ်ဆူၣ်အီၤလီၤ. အဃိန့ၣ် ပှၤတဒူၣ်အံၤ အဝဲအသူဝဲဒၣ် တၢ်စိတၢ်ကမီၤလီၢ်လၤလၢအိၣ်ဒီး သူ မ့မ့ၢ်လၢပစိၤခဲအံၤန့ၣ် သူဝဲဒၣ်လၢ ကကဲတၢ်တမံၤမံၤလၢကကဲဘျုးကဲဖှိၣ်လၢအဂီၢ်, တၢ်တမံၤမံၤလၢကကဲဘျုးကဲဖှိၣ်လၢအဂီၢ်န့ၣ်န့ၣ် သူခီဖျိလၢ အဝဲဒၣ်ပှၤတီၣ်ထီၣ်လၢမူဒါခိၣ်လၢ အဝဲတၢ်အိၣ်ဖှိၣ်အပူၤ ဒီး သူဝဲဒၣ်အလီၢ်အလၤ, ယဟ့ၣ်နၤဒိ, ယဟ့ၣ်နၤဒိ သးနၢ်ပၢၢ်ကညီဒိလီၤ. တဲအဒိ ပှၤတဂၤန့ၣ်န့ၣ် ကဲဝဲဒၣ်တၢ်အိၣ်ဖှိၣ်ခိၣ်နၢ်ဖဲန့ၣ်, ဘျီဒု ခီဖျိလၢ ပှၤယူးယီၣ်ပာ်ကဲအီၤဒီးကဲဝဲဒၣ်ခိၣ်နၢ်ဖဲဖဲန့ၣ်လၢဒု အဝဲသူဝဲဒၣ် အလီၢ်အလၤတခါန့ၣ်လၢလဲၤဆါတၢ်လဲၤမၤကၤအီၣ်တၢ်တခါခါ, ဒီးပှၤအတိအနၢ်ဘၣ်အီၤဒီး ပှၤဟံးစၢၤ, ပှၤဟံးစၢၤ အဝဲသူဝဲဒၣ်လၢတၢ်ဘၣ်ဘျုးဘၣ်ဖှိၣ်လၢကစၢ်အဂီၢ်, ဟ့ၣ်နၤဒိညီညီတခါ ဒ်သိးလၢနနၢ်ပၢၢ်ကဂ့ၤဒိၣ်ထီၣ်. အဃိန့ၣ် တၢ်တမံၤလၢ်လၢ်လၢ နမ့ၢ်မၤဆူၣ် န့ၣ်န့ၣ် ဖဲဖဲအံၤန့ၣ် ပှၤဟဲလုၢ်ထီၣ်တၢ်နီၤ ပှၤမုၢ်ဆ့ၣ်မုၢ်ဂီၤတဲအီၤလၢ တၢ်တဲအီၤလၢ အိၣ်ခိးဒံးဝဲ လၢ ပျဲပမၤတၢ်အဘၣ်ဒီးစူးကဲၤထီၣ်တၢ်အသိလၢညါ, စူးကဲၤထီၣ်ဆိတၢ်အသိလၢညါ, တမ့ၢ် အဝဲဒၣ် တၢ်အသိလၢညါ ခီပညီတၢ်ညၣ်လၢအဂ့ၤကတၢၢ်, အန့ၣ်ဝံၤမးသုဟံးအီၤ နာ်က့ပှၤဒူၣ်အံၤတန့ၢ်ဘၣ်တဲဝဲဒၣ်, ဟံးစိဟံးကမီၤ, ပမ့ၢ်တဲလၢကၠိခဲခဲအံၤ, ဆၢဖိ 17, စီၤဟ့လံအဖိခွါတဖၣ်အတၢ်ဒဲးဘးအံၤ မ့ၢ်မးတၢ်အၢတၢ်သီဖးဒိၣ်လၢယွၤအမဲာ်ညါလီၤ. အဂ့ၢ်ဒ်အံၤ, အဝဲသ့ၣ်မၤတၢ်လုၢ်မၤဘူၣ်တဖၣ်ဆူယွၤအအိၣ်လၢ တၢ်တယူးယီၣ်ဘၣ်အပူၤန့ၣ်လီၤ. သုထံၣ်ဧါ, တၢ်တယူးယီၣ်, တၢ်တပာ်လုၢ်ပာ်ပှ့ၤ တယူးယီၣ်ပာ်ကဲ တဟ့ၣ်လၤဟ့ၣ်ကပီၤကစၢ်ယွၤ အဃိန့ၣ်န့ၣ် ဒုးသးထီၣ်ကစၢ်ယွၤအသးဒီး ဘၣ်မနုၤလဲၣ် ခီဖျိလၢအဝဲသ့ၣ်ထံၣ်ဆံးဝဲဒၣ်ကစၢ်ယွၤ, အမ့ၢ်မၤတၢ်ဒ်န့ၣ်န့ၣ် ဖျါထီၣ်ရှဲရှဲလၢထံၣ်တလီၤကစၢ်ယွၤ, ကွၢ်တလီၤကစၢ်ယွၤ. အဃိန့ၣ် ဒ်သိးယတဲမုၢ်ကလီၤ, အန့ၣ်န့ၣ် နခိၣ်နီၤ လၢခိၣ်ယကလဲၣ်န့ၣ် အါတက့ၢ်လီၤလၢဖီလာ်န့ၣ် ကန့ၣ်, မိၢ်ပၢ်မ့ၢ်ယူးယီၣ်ပာ်ကဲကစၢ်ယွၤ, ထံၣ်ဝဲဒၣ်ဆိလၢတၢ်လၢဘၣ်ဃးဒီးကစၢ်ယွၤန့ၣ်န့ၣ် အလုၢ်ဒိၣ်ပှ့ၤဒိၣ်ဆိ, ယူးယီၣ်ပာ်လုၢ်ပာ်ပှ့ၤဝဲဆိ, လီၤလၢအဖိန့ၣ်ကပာ်လုၢ်ပာ်ပှ့ၤဝဲဆိ, လၢခိၣ်န့ၣ်ကလဲၣ် လီၤလၢပျဲၢ်န့ၣ်ကန့ၣ် တၢ်ဘၣ်ထွဲလိာ်သးယကန့ၣ်, ပကစးဖးဒီးနီၤ, တၢ်လၢ ပကမၤလိတနံၤညါန့ၣ် ဘၣ်ဃးဒီးလၢ ကစၢ်ယွၤအၢၣ်လီၤပာ်ဝဲဒၣ်လၢယကမၤလၤကပီၤပှၤလၢမၤလၤကပီၤယၤ, အဃိန့ၣ် ကဟဲတဆီတဆီ ယကဖး, ဘျီဒ်န့ၣ် စီၤဟ့လံအဖိခွါခံဂၤအံၤန့ၣ် ပဖးထီၣ်ဂ့ၢ်ကျိၤမုၢ်ကၢၤတခါန့ၣ် တကးဒံးဘၣ်နီၤ, အိၣ်ဒံးဒီးတၢ်ဂ့ၢ်ဘၣ်ထွဲဒီးပိာ်မုၣ်ပိာ်မၢၤဒံး, ဖဲ 1 ၡမူၤအ့လးအခိၣ် 2 ဆၢဖိ 22 တုၤလၢ 30, နာ်က့ ယတဖးကိးဆၢဒ့ဒဲးဘၣ်နီၤ, ယကစးထီၣ်ဖးဆိဖဲ အဆၢဖိ 22, အဆၢဖိ 22, ခဲအံၤစီၤဟ့လံအသးပှၢ်လံ, အဝဲနၢ်ဟူဘၣ်တၢ်ဂ့ၢ်ကိးမံၤဒဲး ဘၣ်ဃးအဖိခွါတဖၣ် မၤပှၤအံၣ်စရ့လးဖိတဖၣ်, ဒီးအဝဲသ့ၣ်မံဃုာ်ဂဲၤဃုာ်ဒၣ်လဲာ်ဒီးပှၤပိာ်မုၣ်တဖၣ် လၢအမၤတၢ်လၢ တၢ်ဘူၣ်ထီၣ်ဘါထီၣ်ယွၤအဒဲအကျဲစၢၤန့ၣ်လီၤ. ပှၤခံဂၤအံၤန့ၣ် မၤတၢ်အၢတၢ်သီ တၢ်တတီတလိၤလၢကစၢ်ယွၤမဲာ်ညါတကးဒံးဘၣ်န့ၣ်န့ၣ် မံဃုာ်ဒီးအဝဲဒၣ်ပှၤပိာ်မုၣ်, မ့ၢ်တဲလၢနၢ်ပၢၢ်ညီညီမုၢ်မဆါတနံၤညါအံၤန့ၣ် ပဟ့ၣ်အဒိကၠိဘါယွၤသရိာ် အမၤတၢ်လၢကၠိဘါယွၤသရိာ်ပူၤ, လၢကၠိဘါယွၤသရိာ်ပူၤန့ၣ် ခါကအိၣ်တဖျၢၣ်ဧါ, ရူလၢရူပူၤခါပူၤကအိၣ်လၢအဂၤတဖျၢၣ်, မံဃုာ်ဒီးပှၤပိာ်မုၣ်ဖဲန့ၣ် အမၤတၢ်တခါအံၤန့ၣ် ပှၤထံၣ်ဆံးကစၢ်ယွၤလီၤ. တပာ်လုၢ်ပာ်ပှ့ၤကစၢ်ယွၤ တပာ်န့ၢ်ကစၢ်ယွၤမ့ၢ်နီတစဲးဘၣ်, ထံၣ်ဆံးကစၢ်ယွၤမူနီၤ. ဆၢဖိ 23, မၤသးဒ်န့ၣ်ဒီး စီၤဟ့လံးစံးဘၣ်အဝဲသ့ၣ်, အပၢ်ဟဲတဲအဖိခွါလံ, ဘၣ်မနုၤလၢသုမၤတၢ်တဖၣ်အံၤန့ၣ်လဲၣ်. ပှၤကိးဂၤဒဲးတဲဘၣ်ယၤ တၢ်အၢတၢ်သီလၢသုမၤအီၤအဂ့ၢ်လီၤ. ဆိကတီၢ်ကွံာ်အီၤ ယဖိခွါသ့ၣ်ဧၢ, အဝဲအံၤမ့ၢ်တၢ်လီၤပျံၤလီၤဖုးဒိၣ်မးလၢယွၤအပှၤဂီၢ်မုၢ်ကတိၤဝဲအဂ့ၢ်န့ၣ်လီၤ. ပှၤတဂၤမ့ၢ်မၤတၢ်ဒဲးဘးထီဒါပှၤအဂၤတဂၤဒီး, ကစၢ်ယွၤဒီဒၣ်အိၣ်ပှၤအီၤသ့လီၤ. ဘၣ်ဆၣ်ဒီးမ့ၢ်မတၤတဂၤဒီဒၣ်အိၣ်ပှၤပှၤတဂၤလၢအမၤတၢ်ဒဲးဘးထီဒါယွၤကသ့ဝဲန့ၣ်လဲၣ်. ဘၣ်ဆၣ်ဒီးအဝဲသ့ၣ်တဒိကနၣ်အပၢ်ဘၣ်, ခိၣ်ကိၤ ပှၤခံဂၤအံၤ, တဒိကနၣ်ဘၣ်, အဲၣ်ဒိးခိၣ်ကိၤ. အဂ့ၢ်ဒ်အံၤ, ယွၤပာ်လီၤအသးလၢကမၤသံကွံာ်အဝဲသ့ၣ်လီၤ. ကစၢ်ယွၤကစံၣ်ညီၣ်အီၤလီၤ, ပှၤခံဂၤအံၤ. ဘျီဒုန့ၣ် ယအဲၣ်ဒိးမၢနစဲးဖးဒီးလၢမုၢ်ကပဖး ဆၢဖိ 22 တုၤလၢ 25 နီၤ, ခဲအံၤပကဖးအံၤကွၢ်လၢအဆၢဖိ 29, ဆၢဖိ 29 လၢတၢ်ဘၢၣ်တီၤတီၤအံၤ ယကဖးလီၤညီလၢလီၤ. စီၤဟ့လံဧၢ, နမၤလၤကပီၤနဖိခွါတဖၣ်ဒိၣ်န့ၢ်အါန့ၢ်ယၤ, ခီဖျိနပျဲအဝဲသ့ၣ်နီၤ, ကစၢ်ယွၤဟဲတဲစီၤဟ့လံလံ ပှၤလၢမၤတၢ်ခံဂၤနီၤ လၢအဖိခွါခံဂၤန့ၣ်မး, အဃိန့ၣ် ကစၢ်ယွၤဟဲတဲစီၤဟ့လံအံၤ, စီၤဟ့လံဧၢ, နမၤလၤကပီၤနဖိခွါတဖၣ်ဒိၣ်န့ၢ်အါန့ၢ်ယၤ ခီဖျိနပျဲအဝဲသ့ၣ်မၤဘီၣ်ထီၣ်အသးလၢ တၢ်အဂ့ၤကတၢၢ်တဖၣ် လၢတၢ်လုၢ်တၢ်ပာ်လၢယပှၤဂီၢ်မုၢ် မၤဘူၣ်ဆူယအိၣ်န့ၣ်ဘၣ်မနုၤလဲၣ်. ဖဲတဲဒၣ် ဘီၣ်ထီၣ်အသး မၤဘီၣ်ထီၣ်အသး ခီပညီ အန့ၣ်န့ၣ် ကဲဒိၣ်ထီၣ် မ့ၢ်တဲမုၢ်မဆါနံၤညါအံၤ ပှၤတဒူၣ်အံၤ ပှၤခံဂၤအံၤ အဝဲ ကဲဒိၣ်ထီၣ် ခီဖျိလၢ တၢ်သးခုကစီၣ်လၢတၢ်လုၢ်ဟံၣ်အပူၤနီၤ အဝဲ ခီပညီတမ့ၢ်မၤယွၤတၢ်မၤဘၣ်, မၤလၢမၤအီၣ်စံးဝါယ့ မၤအီၣ်မုၢ်ကျိၤဝဲၤကွာ်နီၤ, ဒ်မၤဒီးဒ်ကဲဒိၣ်ထီၣ် တၢ်ဂ့ၢ်ကန့ၣ်အအိၣ်နီၤ လၢမုၢ်မဆါတနံၤညါအံၤ, အန့ၣ်န့ၣ် တမ့ၢ်လၢမၤယွၤတၢ်မၤဘၣ်, မၤအီၣ်စ့လိၤလီၤ. အကျိၤအကျဲ အကျိၤအကျဲအိၣ်ရၣ်နီၤ ယတသ့ၣ်ညါ လၢလီၤတံၢ်လီၤဆဲး ဘၣ်ဟဲဟ့ၣ်ထီၣ်ဒိဒ်လဲၣ်န့ၣ် ယသ့ၣ်ညါလၢအအိၣ်, တၢ်ဂ့ၢ်ကအံၤအိၣ်. အဃိန့ၣ် တၢ်ကါအံၤတကလုာ်န့ၣ် အန့ၣ်န့ၣ် ကဲဒၣ်တၢ်ထံၣ်ဆံးကစၢ်ယွၤ တၢ်တဟ့ၣ်လၤဟ့ၣ်ကပီၤကစၢ်ယွၤ မၤဘီၣ်ထီၣ်အသးတဲဒၣ်, ကဲဒိၣ်ထီၣ်. ဆၢဖိ 30, ယၤ, ယွၤအံၣ်စရ့လးအကစၢ်ယွၤအံၤ, လၢအပူၤကွံာ်ယအၢၣ်လီၤတ့ၢ်လၢနဟံၣ်ဖိဃီဖိဒီးနဒူၣ်နထၢဖိကမၤယတၢ်မၤ, ဒ်ပှၤလုၢ်တၢ်အခိၣ်တဖၣ်အသိး လီၤစိၤလီၤထီန့ၣ်လီၤ. မ့မ့ၢ်ခဲကနံၣ်အံၤ, ယစံးလၢယတမၤဒ်န့ၣ်လၢၤဘၣ်. အခိၣ်တလိာ်, ယကမၤလၤကပီၤပှၤလၢအမၤလၤကပီၤယၤလီၤ. တၢ်ကစီၣ်တနၤညါလၢပကဟဲတဲန့ၣ် အခိၣ်တီတၢ်တတီၤအံၤ, ယကမၤလၤကပီၤပှၤလၢအမၤလၤကပီၤယၤ, ဒီးပှၤလၢအမၤလီၤယသူးယသ့ၣ်န့ၣ် ယကမၤဟးဂီၤအလၤကပီၤန့ၣ်လီၤ. ကစၢ်ယွၤတဲဝဲဒၣ်လၢယကမၤလၤကပီၤပှၤလၢအမၤလၤကပီၤယၤ, အဟ့ၣ်လၤဟ့ၣ်ကပီၤယၤ, အယူးယီၣ်ပာ်ကဲယၤ, အပာ်လုၢ်ပာ်ပှ့ၤတၢ်လၢဘၣ်ဃးဒီးယၤ, တၢ်လၢဘၣ်ဃးဒီးကစၢ်ယွၤ, ပှၤတဒူၣ်အမ့ၢ်မၤကၢ်ကၢ်န့ၣ်န့ၣ် ယကမၤတၢ်တမံၤဃီဝဲန့ၣ်လၢအတၢ်အိၣ်မူအပူၤ, ကစၢ်ယွၤအၢၣ်လီၤပာ်စၢၤဝဲကၢ်ကၢ်န့ၣ်, မ့မ့ၢ်ကၢ်န့ၣ်ဂ့ၤလံ ခဲခဲ ပကတဲနၢ်ပၢၢ်ဂ့ၤထီၣ်, ပကတဲနၢ်ပၢၢ်ဂ့ၤထီၣ်, ပှၤဟီၣ်ခိၣ်ဖိန့ၣ်န့ၣ် နမ့ၢ်သံကွၢ်အီၤန့ၣ် ဘၣ်ဃးဒီး နအဲၣ်ဒိးဟ့ၣ်လၤဟ့ၣ်ကပီၤကစၢ်ယွၤ, ယူးယီၣ်ပာ်ကဲကစၢ်ယွၤ, ပာ်လုၢ်ပာ်ပှ့ၤကစၢ်ယွၤ, နမ့ၢ်သံကွၢ်ယၤန့ၣ် နမၤကဲဧါ, ဟ့ၣ် မၤကဲတဲဒၣ်, သးအဲၣ်ဒိးပာ်လုၢ်ပာ်ပှ့ၤကစၢ်ယွၤ, ယူးယီၣ်ပာ်ကဲကစၢ်ယွၤ, နာ်က့အီၤဒုး ထဲလီၤကစၢ်ယွၤလီၤနီၤ, တဲဒၣ် မ့မ့ၢ်လၢပှၤဟီၣ်ခိၣ်ဖိအီၤဒုးန့ၣ်န့ၣ် သးပာ်လုၢ်ပာ်ပှ့ၤယူးယီၣ်ပာ်ကဲအီၤ သးမၤတကဲဘၣ်, သးမၤကဲလီၤလၢကစၢ်ယွၤလီၤ တဲဝဲဒၣ်. ဒီးလံာ်စီဆှံတဲဘၣ်စၢၤဝဲ, နအဲၣ်ပာ်လုၢ်ပာ်ပှ့ၤယူးယီၣ်ပာ်ကဲ နသမူသကိး, နတၢ်မၤခိၣ်မ့ၢ်ဂ့ၤ, နတၢ်အိၣ်ဖှိၣ်သရၣ်မ့ၢ်ဂ့ၤ, နမါမ့ၢ်ဂ့ၤ, နမိၢ်နပၢ်မ့ၢ်ဂ့ၤ, နသကိးလၢခရံာ်ပူၤမ့ၢ်ဂ့ၤ, ပှၤတဒူၣ်အံၤမးန့ၣ် နအဲၣ်အီၤမ့ၢ်တန့ၢ်, နပာ်လုၢ်ပာ်ပှ့ၤအီၤမ့ၢ်တန့ၢ်, နယူးယီၣ်ပာ်ကဲအီၤမ့ၢ်တန့ၢ်န့ၣ်န့ၣ်, ကစၢ်ယွၤလၢနတထံၣ်အီၤဘၣ်န့ၣ်န့ၣ်န့ၣ် နပာ်လုၢ်ပာ်ပှ့ၤအီၤတန့ၢ်ဘၣ်. လံာ်စီဆှံပာ်ဖျါ နကးလံၣ်အီၣ်နကစၢ်သးလီၤ. ဘၣ်မနုၤအဃိလဲၣ်, ကယဲၢ်တၢ်လၢနတၢ်အိၣ်မူပူၤန့ၣ်, တၢ်ကိးမံၤဒဲးလၢဟဲခီဖျိနတၢ်အိၣ်မူပူၤန့ၣ် မ့ၢ်တၢ်ဟဲလၢကစၢ်ယွၤလီၤ. အဃိန့ၣ် တၢ်လၢဘၣ်ဃးဒီးကစၢ်ယွၤန့ၣ်န့ၣ် နပာ်လုၢ်ပာ်ပှ့ၤအီၤထဲထဲလဲၣ်. ဘၣ်မနုၤဃိလဲၣ်, ကယဲၢ်တၢ်ခဲလၢာ်ဟဲလၢကစၢ်ယွၤ. ယကဖးပျးသုဖဲ 1 ယိၤဟၣ်အခိၣ် 4 ဆၢဖိ 20, 1 ယိၤဟၣ်အခိၣ် 4 ဆၢဖိ 20, ပှၤတဂၤဂၤမ့ၢ်စံး, ယအဲၣ်ကစၢ်ယွၤကွံယွၤလီၤ. ဘၣ်ဆၣ်မ့ၢ်သးဟ့အဒီပုၢ်ဝဲၢ်န့ၣ်, မ့ၢ်ပှၤကတိၤတၢ်ကဘျံးကဘျၣ်လီၤ. အဂ့ၢ်ဒ်လဲၣ်န့ၣ်, ပှၤလၢအတအဲၣ်ဘၣ်အဒီပုၢ်ဝဲၢ်လၢအထံၣ်ဝဲန့ၣ်, အဲၣ်ကစၢ်ယွၤလၢအတထံၣ်ဘၣ်ဝဲန့ၣ်တသ့ဘၣ်. ယဖးဘျီဒီး ပှၤလၢအတအဲၣ်ဘၣ်အဒီပုၢ်ဝဲၢ်လၢအထံၣ်ဝဲန့ၣ်, အဲၣ်ကစၢ်ယွၤလၢအတထံၣ်ဘၣ်ဝဲန့ၣ်တသ့ဘၣ်. ယကတဲတဘျီဒီး တၢ်ခဲလၢာ်လၢပတၢ်အိၣ်မူပူၤန့ၣ် ဟဲလၢကစၢ်ယွၤ. ပအဲၣ်ဝဲဒၣ်ပတံၤသကိး, ပအဲၣ်ဝဲဒၣ်လၢ အန့ၣ်န့ၣ် ပှၤလၢပထံၣ်မးန့ၣ်န့ၣ် ပအဲၣ်မ့ၢ်တန့ၢ်န့ၣ်န့ၣ်, မ့မ့ၢ်ကစၢ်ယွၤန့ၣ်န့ၣ် ပတဲလၢပအဲၣ်အီၤနာ်က့ ပတဲကဘျံးကဘျၣ်နီၤ, ပတဲကးလံၣ်အီၣ်လီၤ ပကစၢ်သးလီၤ. အဃိန့ၣ် ပကဘၣ်ပာ်လုၢ်ပာ်ပှ့ၤကစၢ်ယွၤ, ယူးယီၣ်ပာ်ကဲကစၢ်ယွၤ. ဘၣ်မနုၤဃိလၢ ပဟဲလၢကၠိဘါယွၤသရိာ် ပဘၣ်ကူကၤနီၤ ကဆီဒီခွံခိၣ်ခွံနၢ်နီၤ ကၤဆ့ကၤလၢအသီနီၤ, ဘၣ်မနုၤဃိလဲၣ် ပအဲၣ်ဒိးယူးယီၣ်ပာ်ကဲကစၢ်ယွၤနီၤ. ကစၢ်ယွၤတဲဒၣ် ပမ့ၢ်ပာ်လုၢ်ပာ်ပှ့ၤ ယူးယီၣ်ပာ်ကဲနီၤ ပှၤလၢမၤလၤကပီၤယၤ ယကမၤလၤကပီၤ. ပမ့ၢ်ဘၣ်သးလၢကစၢ်ယွၤကဟဲလီၤဟးအိၣ်သကိးဝဲလၢ ပသရိာ်ပူၤ ဖဲပလဲၤဘူၣ်ထီၣ်ဘါထီၣ်လၢအိၣ်ဘှံးနံၤခါ, ပမ့ၢ်ဘၣ်သးလၢကစၢ်ယွၤကဟဲဟးအိၣ်သကိးလၢပဒၢးပူၤန့ၣ် ပဟ့ၣ်လၤဟ့ၣ်ကပီၤနီၤ. ဘၣ်မနုၤဃိပလဲၤလၢသရိာ် ပလဲၤကူကၤ ပကတီၤပသးလုၢ်ဘၣ်ယထံဂီၤဂီၤနီၤ, ကတီၤယတိၢ်မၤဘူၣ်ကကနန ပလဲၤယူးယီၣ်ပာ်ကဲအီၤ. ဘၣ်မနုၤဃိပလဲၤစံးထီၣ်ပတြၢၤကစၢ်ယွၤယူၤထီၣ်စု ခီဖျိလၢ ပထံၣ်ဝဲဒၣ်လၢကစၢ်ယွၤန့ၣ် လီၤဘီလီၤမုၢ်ထဲထဲလဲၣ်, ဒိၣ်စိဒိၣ်ကမီၤထဲထဲလဲၣ်နီၤ. ဒီးပမ့ၢ်ဘၣ်သးလၢကစၢ်ယွၤ ဟ့ၣ်လၤဟ့ၣ်ကပီၤဘၣ်န့ၣ် ပဘၣ်ဟ့ၣ်လၤဟ့ၣ်ကပီၤနီၤ လၢပတၢ်အိၣ်မူအပူၤနီၤ. ဘၣ်ထွဲဒီးတၢ်ဂ့ၢ်တခါအံၤန့ၣ် အနုာ်လီၤလၢနသးပူၤမ့ၢ်န့ၢ်န့ၣ်နီၤ, အကဆီလၢနတၢ်အိၣ်မူလၢကၠီလီၤနီၤ. ဘၣ်မနုၤဃိလဲၣ် နကစးထီၣ်ဆိကမိၣ်, ယကဘၣ်အိၣ်မူဟ့ၣ်လၤဟ့ၣ်ကပီၤကစၢ်ယွၤ, အဃိန့ၣ်န့ၣ် နတၢ်သူကျိၣ်သူစ့ နာ်က့ကဆီတလဲ ဘၣ်မနုၤလဲၣ် စ့နာ်က့ဟဲလၢကစၢ်ယွၤ အဃိန့ၣ် နတၢ်သူကျိၣ်သူစ့နာ်က့ ကဆီတလဲ ဘၣ်မနုၤဃိလဲၣ် တၢ်လၢဘၣ်ဃးဒီးကစၢ်ယွၤန့ၣ် ဟဲဆိလၢနတၢ်အိၣ်မူပူၤ, နပာ်လုၢ်ပာ်ပှ့ၤဆိတၢ်လၢဘၣ်ဃးဒီးကစၢ်ယွၤ, အဃိန့ၣ် နတၢ်သူကျိၣ်သူစ့ကလဲၤဖဲလဲၣ်နာ်က့ ကစးထီၣ်ဆီတလဲ, နတၢ်စံးတၢ်ကတိၤနာ်က့ ကစးထီၣ်ဆီတလဲ ယမ့ၢ်ကတိၤတၢ်အံၤ ကစၢ်ယွၤကန့ၢ်တၢ်လၤကပီၤဧါ, ကစၢ်ယွၤမံၤကဟးဂီၤ အဲၣ်ဒိးဟ့ၣ်လၤဟ့ၣ်ကပီၤကစၢ်ယွၤ, နတၢ်စံးတၢ်ကတိၤ, နတၢ်ကတိၤတၢ်ဒီးနမါ, နတၢ်ကတိၤတၢ်ဒီးနဝၤ နာ်က့ကဆီတလဲ, နလဲၤလၢသရိာ် နကစးထီၣ်ပာ်ကဲဝဲဒၣ် နတၢ်အိၣ်ဖှိၣ်သရၣ် နတၢ်အိၣ်ဖှိၣ်ဖိ ပှၤလၢအဆံးကတၢၢ်တဂၤနာ်က့န့ၣ် နထံၣ်လုၢ်ထံၣ်ပှ့ၤအီၤ ဘၣ်မနုၤဃိလဲၣ် မ့ၢ်ဝဲဒၣ်တၢ်လၢဟဲလၢကစၢ်ယွၤ မ့ၢ်ဝဲဒၣ်တၢ်လၢ ကစၢ်ယ့ၣ်ၡူးခရံာ်အသိဖိ ဟဲလၢကစၢ်ယွၤအဃိန့ၣ် နကစးထီၣ်ထံၣ်လုၢ်ထံၣ်ပှ့ၤအီၤ, ကစၢ်ယွၤတဲဒၣ် နမ့ၢ်ပာ်လုၢ်ပာ်ပှ့ၤ ဟ့ၣ်လၤဟ့ၣ်ကပီၤယၤ, ယကဟ့ၣ်လၤဟ့ၣ်ကပီၤနၤ, သုထံၣ်ဧါ. ခီဖျိလၢပှၤစၢၢ်ကပာ်ဝဲဒၣ်တၢ်ဂ့ၢ်တဒူၣ်အံၤ, မ့ၢ်ပှၤဟီၣ်ခိၣ်ဖိကျိာ်ဒီးကတဲလၢတၢ်ဂ့ၢ်မုၢ်ဆ့ၣ်မုၢ်ဂီၤ, နာ်က့လၢမူခိၣ် ပှၤတပာ်လၢတၢ်ဂ့ၢ်မုၢ်ဆ့ၣ်မုၢ်ဂီၤဘၣ်, မ့ၢ်ဒၣ်တၢ်ဂ့ၢ်လၢ အိၣ်လၢကစၢ်ယွၤသးကံၢ်ပူၤ, တၢ်ဂ့ၢ်လၢအရ့ဒိၣ်ရၣ်လၢပှၤကွၢ်စၢၢ်ကပာ်ဝဲ, တၢ်ဂ့ၢ်တခါအံၤ, ယကဟ့ၣ်နၤဒိကဲ ဒ်သိးလၢနကနၢ်ပၢၢ်ဂ့ၤဒိၣ်လီၤ, ယဟ့ၣ်နၤဒိနီၢ်ဒီမါဝၤ, တၢ်လၢမါန့ၣ်န့ၣ် လၢလံာ်စီဆှံပူၤန့ၣ်န့ၣ် ပာ်ဖျါထီၣ်ဝဲဒၣ်လၢမ့ၢ်တၢ်ဟ့ၣ်ဟဲလၢကစၢ်ယွၤ ခီပညီကစၢ်ယွၤ ဟ့ၣ်တၢ်, ဟ့ၣ်လီၤနၤနမါန့ၣ်, ဟဲလၢကစၢ်ယွၤ, ကဲဒၣ်တၢ်ဟ့ၣ် ဟဲလၢကစၢ်ယွၤ ကစၢ်ယွၤဟ့ၣ်လီၤပှၤ. အဃိန့ၣ် ဖဲန့ၣ်လီၤသး ဖဲပာ်အဲၣ်တီသီသီဂၤန့ၣ်န့ၣ် ဖီၣ်လိာ်သးစု ဒိးထီၣ်ကါအိးထီၣ်န့ၢ်လိာ်သးတြဲၤ ဘျီဒ်န့ၣ် ပာ်လုၢ်ပာ်ပှ့ၤလိာ်သးရၤမး, သ့ၣ်နီၣ်လိာ်သးထီဘိ, နတုၤလၢဖျီသးလၢဒ်န့ၣ်န့ၣ်, ဖျီသးဝံၤလံ, လၢဒ်န့ၣ်န့ၣ် ပူၤဝံၤ 2 နံၣ်, လၢဒ်တၢ်မနုၤလီၤ, နတၢ်ကဲထီၣ်သးလီၤ, ခီဖျိလၢ အိၣ်ဘူးလိာ်သးအိၣ်တပူၤဃီ, အနံၣ်ယံာ်ထီၣ်ယံာ်ထီၣ်လၢဒ်န့ၣ် စးထီၣ် ညီနုၢ်တလၢလံလၢဒ်န့ၣ်န့ၣ် တပီၢ်ထံၣ်ဝဲဒၣ်အမါလုၢ်ပှ့ၤလၢၤဘၣ်. အန့ၣ်ဘျီဒုး လၢညါတဲလၢယအဲၣ်နၤ ယအဲၣ်နၤသးဘိခဲခဲအံၤဒီး ပတုာ်တဲလံ နၢ်ဟူနီတဘျီလၢၤဘၣ်လၢယအဲၣ်နၤ ယအဲၣ်နၤ, မ့ၢ်ဟးလၢညါဟးတပူၤဃီဖီၣ်လိာ်သးစု ခဲခဲအံၤဟးလၢဒုး ဟးလၢမါမဲာ်ညါ, မါဘၣ်လူၤပိာ်အံၤလၢလီၢ်ခံ, ဒီးအန့ၣ်န့ၣ် တပှ့ၤန့ၢ်လိာ်သးတၢ်ဟ့ၣ်နီတဘျီလၢၤ, ခီဖျိလၢမတၤလဲၣ် ခီဖျိလၢ ညီနုၢ်လီၤ, အိၣ်ညီနုၢ်လံ အိၣ်ညီနုၢ်တပူၤဃီလံလၢဒ်န့ၣ်န့ၣ် အဝဲဒၣ်စးထီၣ်ထံၣ် တၢ်လုၢ်တၢ်ပှ့ၤန့ၣ် စးထီၣ်ကးလီၤကးလီၤကးလီၤ, ခီဖျိလၢပသးအိၣ်ကန့ၣ်နီၤ ယဟ့ၣ်နၤလီၤတၢ်ဒိတထံးလီၤ တၢ်ဟ့ၣ်ဟဲလၢကစၢ်ယွၤန့ၣ် မ့ၢ်ဝဲဒၣ်နမါ အန့ၣ်ထဲလီၤမါလီၤ, အဝဲဒ်သိးလၢတၢ်အိၣ်ဖှိၣ်ပူၤန့ၣ်နီၤ တံၤသကိးလၢကစၢ်ယွၤဆှၢလီၤန့ၢ်နၤ တၢ်အိၣ်ဖှိၣ်သရၣ်နီၤ ကယဲၢ်တၢ်တမံၤမံၤလၢ်လၢ်လၢနတၢ်အိၣ်မူအပူၤန့ၣ်န့ၣ် အဝဲဒၣ် ခီဖျိလၢ နတပာ်လုၢ်ပာ်ပှ့ၤဝဲ တၢ်လၢဟဲလၢကစၢ်ယွၤဘၣ်. အဃိန့ၣ် ကီဒိၣ်မးလၢကစၢ်ယွၤကမၤလဲၢ်ထီၣ်နကဒိးန့ၣ် ကမၤလဲၢ်ထီၣ်နတၢ်အိၣ်မူ, နလီ မတၤလီၤကီဝဲဒၣ်တၢ်လၢဟဲလၢကစၢ်ယွၤလဲၣ်. တၢ်လၢဟဲလၢကစၢ်ယွၤန့ၣ်မတၤလဲၣ်. တၢ်လၢဟဲလၢကစၢ်ယွၤန့ၣ်န့ၣ် တၢ်ကူၣ်သ့ wisdom တၢ်သ့ၣ်ညါနၢ်ပၢၢ် ထံၣ်တၢ် ထံၣ်ကၠိတၢ်ယံၤဒိၣ်န့ၣ် ပှၤမုၢ်ဆ့ၣ်မုၢ်ဂီၤ ထံၣ်ပာ်စၢၤတၢ် တၢ်အိၣ်သးကမၤသးဒ်လဲၣ်. ကစၢ်ယွၤတၢ်ဆိၣ်ဂ့ၤ မတၤလီၤကီလဲၣ် မ့ၢ်တၢ်ဟဲလၢကစၢ်ယွၤ တၢ်နာ် နထံၣ်လုၢ်ထံၣ်ပှ့ၤအီၤယတၢ်တဒူၣ်အံၤ တၢ်ကူၣ်သ့ တၢ်နာ် ကစၢ်ယွၤကလုၢ်ကထါ လံာ်စီဆှံ နထံၣ်လုၢ်ထံၣ်ပှ့ၤအီၤယ တၢ်လၢဘၣ်ဃးဒီးကစၢ်ယွၤန့ၣ် နမ့ၢ်ပာ်ကဲယူးယီၣ်ပာ်ကဲ ပာ်လုၢ်ပာ်ပှ့ၤ ဟ့ၣ်လၤဟ့ၣ်ကပီၤန့ၣ်န့ၣ် ကစၢ်ယွၤ ကမၤတမံၤဃီလၢနတၢ်အိၣ်မူပူၤ ကဟ့ၣ်လၤဟ့ၣ်ကပီၤနၤ တၢ်ဒ်နပာ်ဒိၣ်အီၤယ ဘၣ်ဃးဒီးတၢ်အဲၣ် လၢ ဒ်သိးနကနၢ်ပၢၢ်အါထီၣ်ကစၢ်ယွၤတၢ်အဲၣ် ဃ့လၢကစၢ်ယွၤကဒုးနၢ်ပၢၢ်ထီၣ်နၤ ကစၢ်ယွၤတၢ်အဲၣ် တမ့ၢ်ပှၤဟီၣ်ခိၣ်ဖိတၢ်အဲၣ်ဘၣ် တၢ်သ့ၣ်ညါနၢ်ပၢၢ် ကစၢ်ယွၤတၢ်သးကညီၤ ကယဲၢ်တၢ်ဂ့ၤခဲလၢာ်လၢ ဟဲလၢကစၢ်ယွၤန့ၣ်န့ၣ် ပ ပကဒိးန့ၢ်အါထီၣ်သ့ယလဲၣ်, ပကဒိးန့ၢ်အါထီၣ်သ့ယလဲၣ်. တၢ်ဖှူမ့ၢ်ယၤ, တၢ်လၢဘၣ်ဃးဒီးကစၢ်ယွၤ နမ့ၢ်ပာ်ဒိၣ်တၢ်ဖှူန့ၣ်န့ၣ် နကလူၤလီၤ. တၢ်မူထီၣ်ဂဲၤထီၣ်မ့ၢ်အိၣ်ဖဲလဲၣ် နလဲၤ နမၤလၢာ်ကဘီယူၤအပှ့ၤကဲ နကလဲၤလီၤ. ဒ်သိးနကဒိးန့ၢ်အါဘၣ်တၢ်ဖှူ နပာ်လုၢ်ပာ်ပှ့ၤဆိ, နပာ်လုၢ်ပာ်ပှ့ၤမတၤလဲၣ်. တၢ်သ့တၢ်ဘၣ်ဟဲလၢကစၢ်ယွၤ, တၢ်သ့ၣ်ညါနၢ်ပၢၢ်ဟဲလၢကစၢ်ယွၤ. ဘၣ်ဆၣ်ဒီး နကဒိးန့ၢ်ဘၣ်တၢ်ခဲလၢာ်ခဲဆ့လၢပယီၤလီၤမုၢ်ကၢဒ့, ကယဲၢ်တၢ်လၢဘၣ်ဃးဒီးကစၢ်ယွၤန့ၣ်န့ၣ် နကဒိးန့ၢ်အါထီၣ်အဂီၢ်န့ၣ်န့ၣ်န့ၣ် ကစၢ်ယွၤန့ၣ် အဲၣ်ဒိးဟ့ၣ်ပှၤလဲၤကူၣ်, အကတၢၢ်ကတၢၢ်တအိၣ်ဘၣ်န့ၣ် ခီဖျိလၢ ပသးပူၤန့ၣ်န့ၣ် ကတံၤဒၢဖျၢၣ်အဆံး ပဘၣ်မၤလဲၢ်ထီၣ်, ပဘၣ်မၤလဲၢ်ထီၣ်ဒ်သိးလၢကစၢ်ယွၤလူလီၤန့ၢ်အါထီၣ်, ပမၤလဲၢ်ထီၣ်ကသ့အဂီၢ်န့ၣ်န့ၣ် ပသးပူၤန့ၣ်န့ၣ် ကဘၣ်အိၣ်ဒီး တၢ်သ့ၣ်ညါတၢ်ဘျုးတၢ်ဖှိၣ်, သးလၢသ့ၣ်ညါတၢ်ဘျုးတၢ်ဖှိၣ်, ဘၣ်မနုၤဃိလၢပှၤဟီၣ်ခိၣ်ဖိ ဒိးန့ၢ်အါထီၣ်လၢကစၢ်ယွၤတသ့ဘၣ်န့ၣ် ခီဖျိလၢသးန့ၣ်န့ၣ် တသ့ၣ်ညါတၢ်ဘျုးတၢ်ဖှိၣ်ဘၣ်. ပှၤလၢသးလၢတသ့ၣ်ညါတၢ်ဘျုးတၢ်ဖှိၣ်ဘၣ်န့ၣ် ညီနုၢ်အဝဲအကဒူးကဒ့ၣ်တၢ်ဆူၣ်, တၢ်လၢတၢ်ကဒူးကဒ့ၣ်တၢ်န့ၣ်န့ၣ် နမ့ၢ်တဲလၢအဂၤတဖျၢၣ်န့ၣ်န့ၣ် ပှၤလၢကဒူးကဒ့ၣ်တၢ်ဆူၣ်န့ၣ် ပှၤလၢအတၢ်နာ်တအိၣ်ဘၣ်. ဒ်သိးယဟ့ၣ်နၤတၢ်ဒိနီၢ်ဒီမိၢ်ဘၣ်မုၢ်ကၢန့ၣ်, ညီနုၢ်ထီၣ်, ညီနုၢ်ထီၣ်ဘျီဒုး အဝဲဒၣ်တထံၣ်လုၢ်ထံၣ်ပှ့ၤတၢ်လၢကစၢ်ယွၤဟ့ၣ်လီၤဘၣ် လၢမ့ၢ်ဒၣ်အမါ, တၢ်မ့ၢ်တၢ်ဟ့ၣ်ဟဲလၢကစၢ်ယွၤဒီး, ခီၣ်ထံးသီသီဒုးပာ်လုၢ်ပာ်ပှ့ၤ, လၢခံယံာ်ထီၣ်ယံာ်ထီၣ်ယံာ်ထီၣ်လၢဒုး တပတြၢၤအမါလၢ တတဲအမါလၢအဲၣ်အီၤလၢ တဟးဖီၣ်လိာ်သးစုလၢ ဟးလၢမါမဲာ်ညါမါဘၣ်လူၤယီၤ အဃိန့ၣ် တမံၤဃီလီၤ. ပှၤတကလုာ်န့ၣ် ပတဲအီၤဒီးကစၢ်ယွၤ မ့ၢ်ဟ့ၣ်အီၤစ့ ယဲၢ်ဘး, မ့ၢ်ဟ့ၣ်အီၤယဲၢ်ဘး ခီၣ်ထံးအိၣ်သးခုဒၣ်, န့ၢ်စ့တနံၤယဲၢ်ဘး တနံၤယဲၢ်ဘး, လၢခံလၢညီနုၢ်ထီၣ်လံ, တန့ၢ် 10 ဘးလဲၣ်, တန့ၢ် 25 ဘးဘၣ်လဲၣ်, လၢခံန့ၢ်ထီၣ် 25 ဘး, အိၣ်မူညီနုၢ်ထီၣ် ညီနုၢ်ထီၣ် ညီနုၢ်ထီၣ်, အခီၣ်ထံးအီၣ်မ့ၤတနံၤတခွး, စံးဘျုးကစၢ်ယွၤ အီၣ်ဘၣ်မ့ၤလံ, လၢခံလၢဒုး အီၣ်ညီနုၢ်ညီနုၢ်လၢဒုး ညီနုၢ်ထီၣ်လံ တနီၣ်ထံၣ်ဝဲဒၣ်လုၢ်အပှ့ၤလၢၤဘၣ် တစံးဘျုးကစၢ်ယွၤဘၣ်, သးလၢစံးဘျုးကစၢ်ယွၤတအိၣ်ဘၣ် လၢကဒူးကဒ့ၣ်တၢ်ဒ်လီၤ, ကဒူးကဒ့ၣ်တၢ် ကဒူးကဒ့ၣ်တၢ်, ညီနုၢ်ထီၣ်က့ၤ, လၢခံ ခီပညီတၢ်သးလၢစံးဘျုးစံးဖှိၣ်ကစၢ်ယွၤတအိၣ်ဘၣ်, ယကတဲယီၤထီၣ်ဒံးခဲကဒီး, အဃိန့ၣ်လၢတၢ်အိၣ်မူပူၤန့ၣ် ယကတဲနၤ အဝဲဒၣ် လၢတၢ်အိၣ်မူန့ၣ် 40 အထံၣ် 40 38 ထံၣ်န့ၣ်န့ၣ် 38 ထံၣ်န့ၣ်န့ၣ် အၢလဲၣ်လဲၣ်လီၤ. နာ်က့အဂ့ၤအိၣ်ထီၣ်ဒံးခံထံၣ် န့ၣ်န့ၣ် နကဘၣ်စံးဘျုးကစၢ်ယွၤ, စံးဘျုးကစၢ်ယွၤလၢယခီၣ်အိၣ်ဒံးခံခီယဟးသ့ဒံး, စံးဘျုးကစၢ်ယွၤလၢယကဖုဂံၢ်တၢ်သ့ဒံး, တၢ်စံးဘျုးကစၢ်ယွၤန့ၣ်အိၣ်ဒီဒူၣ်နီၤ, အဝဲဒၣ်ဒီး နမ့ၢ်စးထီၣ်ထံၣ်လုၢ်ထံၣ်ပှ့ၤထီၣ်ဝဲဒၣ် တၢ်ဒီးစံးဘျုးကစၢ်ယွၤန့ၣ်န့ၣ် ကစၢ်ယွၤကလူလီၤအါထီၣ်န့ၢ်နၤ, ဖဲ 1 ကရံၣ်သူး ခိၣ် 16 ဆၢဖိ 8, 1 ကရံၣ်သူးဝဲလဲၣ် တၢကွဲးနီၣ်တၢ် sorry, တၢကွဲးနီၣ်တၢ် 16 ဆၢဖိ 8, ဟ့ၣ်ယွၤလၢတၢ်စံးဘျုးစံးဖှိၣ် ဒုးဟူထီၣ်သါလီၤ အတၢ်ဒိၣ်တၢ်မုၢ်, တဲဘၣ်ပှၤကလုာ်တဖၣ်လၢအဝဲမၤတ့ၢ်ဝဲန့ၣ်တက့ၢ်. ဆၢဖိ 9, သးဝံၣ်စံးထီၣ်ပတြၢၤယွၤ, တဲတၢ်လီၤလးတဖၣ်လၢအဝဲမၤတ့ၢ်ဝဲန့ၣ်တက့ၢ်. တၢ်စံးဘျုးစံးဖှိၣ်ဒုးဟူထီၣ်သါလီၤကစၢ်ယွၤတၢ်မၤဂ့ၤ အိၣ်ဒီဒူၣ်လၢနတၢ်အိၣ်မူပူၤ စးထီၣ်ကဲပှၤတဂၤလၢသးလၢသ့ၣ်ညါတၢ်ဘျုးတၢ်ဖှိၣ်, ပာ်လုၢ်ပာ်ပှ့ၤ, တၢ်တကဲဖိလၢကစၢ်ယွၤဟ့ၣ်လီၤနၤ နမ့ၢ်သ့ၣ်ညါပာ်လုၢ်ပာ်ပှ့ၤ ယူးယီၣ်ပာ်ကဲကစၢ်ယွၤအၢၣ်လီၤဝဲဒၣ်လၢ ယကပာ်လုၢ်ပာ်ပှ့ၤဒီး ဟ့ၣ်မၤလၤမၤကပီၤ, ယကဟ့ၣ်အီၤတၢ်ဆိၣ်ဂ့ၤ, ယကမၤအါထီၣ်န့ၢ်အီၤ, ဒီး တၢသ့းစၤလနံ ခိၣ် 5 ဆၢဖိ 18 လၢတၢ်မၤအသးခဲလၢာ်အပူၤန့ၣ် စံးဘျုးစံးဖှိၣ်ကစၢ်ယွၤထီဘိတက့ၢ်. တၢ်မၤအသးခဲလၢာ်, ပှၤကိးဂၤဒဲးတဲတၢ်မၤအသးခဲလၢာ်အပူၤန့ၣ် ယကစံးဘျုးစံးဖှိၣ်ကစၢ်ယွၤထီဘိ. အဝဲအံၤမ့ၢ်တၢ်လၢကစၢ်ယွၤအဲၣ်ဒိးဝဲလၢပှၤဘၣ်ထွဲဒီးယ့ၣ်ၡူးခရံာ်တဖၣ်အအိၣ်န့ၣ်လီၤ. လူၤကၣ် 19 ဆၢဖိ 26, အဝဲဒၣ်စံးဆၢဝဲ, ယစံးဘၣ်တဲဘၣ်သု, တၢ်တီယတဖးဒံးဘၣ်, ယကဟ့ၣ်ဆိတၢ်ဒိ, တုၤဖးလံာ်စီဆှံတတီၤအံၤ, ယဟ့ၣ်နၤဒိပှၤခံဂၤ, ပှၤခံဂၤန့ၣ် အဒိးန့ၢ်ဘၣ်စ့တဂၤ 50 ထဲသိးသိးလီၤ. ဘျီဒုလၢတၢတဂၤန့ၣ်န့ၣ်, ဟ့ၣ် သးခုညါ, ယဒိးန့ၢ်ဘၣ်စ့ 50 တခါအံၤ, ဟ့ၣ် ယကဘၣ်လဲၤပှ့ၤဒုးအီၣ် ပှၤတဂၤန့ၣ်ဧဲနီၤ, လၢအအိၣ်လၢသရိာ်ပူၤန့ၣ် အတၢ်နာ်န့ၣ် ယဘၣ်လဲၤပှ့ၤဒုးအီၣ်တၢ်အီၣ်မ့ၤကၠီၣ်တခွးက့ဟဲဆိကမိၣ်, အဝဲသးန့ၣ်ပှဲၤဒီးတၢ်စံးဘျုးစံးဖှိၣ်, သးခုနီၤ. ဘျီဒုမ့မ့ၢ်ပှၤခံဂၤတဂၤန့ၣ် ပှၤဟ့ၣ်လီၤစ့ 50, အဝဲမဲာ်လီၤစဲၤလၢတဲဒၣ် ဒီး 50 လီၤန့ၣ် တဟ့ၣ်ယဲၢ်ပီၢ်ဘၣ်လီၤ. သုထံၣ်တၢ်လီၤဆီလိာ်သးပှၤခံဂၤအံၤ, လံာ်စီဆှံတဲဝဲဒၣ်ယကဲအံၤ, ဖဲလူၤကၣ် 19 ဆၢဖိ 26 န့ၣ်, အဝဲဒၣ်စံးဆၢဝဲ, ယစံးဘၣ်တဲဘၣ်သု, ပှၤလၢအတၢ်အိၣ်ဝဲတဂၤလၢ်လၢ်န့ၣ် တၢ်ကဟ့ၣ်အါထီၣ်အီၤလီၤ. မ့မ့ၢ်ပှၤတဂၤလၢ်လၢ်လၢအတၢ်တအိၣ်န့ၣ်, တၢ်တစဲးဖိလၢအအိၣ်ဒီးအီၤဒၣ်လဲာ် ကဘၣ်တၢ်ဟံးထီၣ်ကွံာ်လၢအအိၣ်လီၤ. အခီပညီလဲၣ်, အခီပညီပှၤတၢတဂၤန့ၣ် အန့ၢ်ဝဲဒၣ်စ့ 50 နာ်က့ အဝဲပာ်လုၢ်ပာ်ပှ့ၤနီၤ, ထံၣ်လိာ်သးလၢတၢ်အိၣ်, ထံၣ်လိာ်သးလၢ ပှၤလၢတၢ်အိၣ်ဝဲတဂၤ, ထံၣ်လိာ်သးလၢအတၢ်အိၣ်, တၢ်အိၣ်အါ, စံးဘျုးစံးဖှိၣ်ပာ်လုၢ်ပာ်ပှ့ၤဝဲ, ပှၤတဒူၣ်အံၤန့ၣ် ခီဖျိလၢသးသ့ၣ်ညါတၢ်ဘျုးတၢ်ဖှိၣ်အဃိန့ၣ်န့ၣ် ကစၢ်ယွၤကဟ့ၣ်အါထီၣ်, မ့မ့ၢ်လၢပှၤတဂၤလၢ န့ၢ် 50, အ့ ဒီး 50 လီၤန့ၣ် လၢခံန့ၢ်ဒီးတပီၢ်, အ့ ဒီးတပီၢ်လီၤန့ၣ်, ပှၤတဒူၣ်အံၤန့ၣ် အန့ၢ်တတံၤန့ၣ် ထံၣ်လိာ်သးဒၣ်တၢ်အိၣ်စှၤလီၤ. အန့ၣ်လၢဒုးဒီး ကွၢ်ကွၢ်ကွၢ်ဒီး အ့ ဒီးပှၤတဂၤဒီး ဟ့ၣ်အါထီၣ်ဒီး မ့ၢ်ဟ့ၣ်အါထီၣ်ဒီး ကတဲအါထီၣ်လီၤ, ဟ့ၣ်အါထီၣ်ဒီးဘျီဒီး သးတမံအါထီၣ်ဘၣ်လီၤ, တသ့ၣ်ညါ appreciate တသ့ၣ်ညါသးလၢအိၣ်ဒီးတၢ်ဘျုးတၢ်ဖှိၣ်ဘၣ်. အ့ မ့ၢ်ဟ့ၣ်ဒီးတတံၤလၢဒုး ကနၣ်တကဲဘၣ်, ထုးထီၣ်လီၤညီ ဟ့ၣ်လီၤညီလၢပှၤလၢသ့ၣ်ညါတၢ်ဘျုးတၢ်ဖှိၣ်တဂၤန့ၣ်, ယဟ့ၣ်တၢ်ဒိသိးနကထံၣ်နၢ်ပၢၢ်တၢ်ဂီၤဂ့ၤဒိၣ်ထီၣ်. အဃိန့ၣ်လံာ်စီဆှံတီၤ လၢတၢ်ဂ့ၢ်ခါန့ၣ်အဃိန့ၣ် လံာ်စီဆှံတီၤတဲဒၣ်ကအံၤ, လူၤကၣ် 19:26 ပဖးမုၢ်ကန့ၣ် ယစံးဘၣ်တဲဘၣ်သု, ပှၤလၢအတၢ်အိၣ်ဝဲတဂၤလၢ်လၢ်န့ၣ် တၢ်ကဟ့ၣ်အါထီၣ်, မ့မ့ၢ်ပှၤလၢအတၢ်တအိၣ်ဘၣ်န့ၣ်, မ့မ့ၢ်ပှၤတဂၤလၢအတၢ်တအိၣ်န့ၣ်, တၢ်တစဲးဖိလၢအအိၣ်ဒီးအီၤဒၣ်လဲာ် ကဘၣ်တၢ်ဟံးထီၣ်ကွံာ်လၢအအိၣ်လီၤ. တၢ်အိၣ်နာ်က့ဟီဒုး ထံၣ်လိာ်သးလၢသးတၢ်တအိၣ်ဘၣ်, တၢ်အိၣ်န့ၣ်ထံၣ်လိာ်သးလၢသးတၢ်တအိၣ်ဘၣ်, သးလၢသ့ၣ်ညါတၢ်ဘျုးတၢ်ဖှိၣ်တအိၣ်နီတဘျီဘၣ်. တၢ်တစဲးဖိဒၣ်လဲာ် တၢ်ကဟံးထီၣ်လၢလဲၤဟ့ၣ်ဒၣ်လၢအဝဲတဂၤ. အဃိန့ၣ် နဘၣ်စးထီၣ်ထံၣ်ဝဲဒၣ်တၢ်ရ့ဒိၣ်လၢနတၢ်အိၣ်မူပူၤ, ကယဲၢ်တၢ်လၢဘၣ်ဃးဒီးကစၢ်ယွၤ, တၢ်လၢဟဲလၢကစၢ်ယွၤ, လၢမ့ၢ်ဝဲဒၣ်နမါမ့ၢ်ဂ့ၤ, နဝၤမ့ၢ်ဂ့ၤ, တၢ်အိၣ်ဖှိၣ်သရၣ်မ့ၢ်ဂ့ၤ, နတံၤသကိးမ့ၢ်ဂ့ၤ, တၢ်သ့တၢ်ဘၣ်လၢကစၢ်ယွၤဟ့ၣ်နၤတစဲးန့ၣ် နထံၣ်လုၢ်ထံၣ်ပှ့ၤဧါ, နလဲၤဟီထီၣ်တၢ်နါ အန့ၣ်န့ၣ် ဟးထီၣ်လီၤပူၤဒုပူၤဒုလီၤ. အန့ၣ်လၢ ဘၣ်ဆၣ်ဒီး နသးန့ၣ်ပှဲၤဒီးတၢ်စံးဘျုးစံးဖှိၣ်, အါ ကစၢ်ယွၤ ယသးခုဒိၣ်မး ယစံးဘျုးနၤလီၤ. ယပာ်လုၢ်ပာ်ပှ့ၤဒိၣ်မးလီၤ လၢနတၢ်ဟ့ၣ်ယၤတၢ်ဖှူထဲထဲအံၤ, နသးမ့ၢ်အိၣ်ကၢ်လၢဒုန့ၣ် ကစၢ်ယွၤကဟ့ၣ်အါထီၣ်နၤဂၤဒီး ဘၣ်ဆၣ်ဒီးနမ့ၢ်တဲလၢအ့ ဒီးကစၢ်ယွၤဒီး နဟ့ၣ်လီၤယၤပှဲၤလီၤန့ၣ်, နမၢပသ့ၣ် လဲၤယူၤတုၤလၢကီၢ်လၢန့ၣ်တဘ့ၣ်ညါဒီး ဟဲတုၤ နဟ့ၣ်လီၤယၤတၢ်ဖှူထဲထဲလီၤန့ၣ်, တၢ်နဟးထီၣ်လီၤပူၤဒုပူၤဒု, အီ ကန့ၣ်ဝဲ, အန့ၣ်လၢတၢ်ထုးထီၣ် သုထံၣ်ယၤခီဖျိလၢ သီခွဲးဒိၣ်တၢ်န့ၣ် သးလၢ သ့ၣ်ညါတၢ်ဘျုးတၢ်ဖှိၣ်, စးထီၣ် တၢ်တစဲးဖိဒၣ်လဲာ်နီၤ နတၢ်အိၣ်မူနဘၣ်လဲၤခီဖျိတၢ်မနုၤမနုၤနာ်က့န့ၣ်န့ၣ်, နစးထီၣ်ထံၣ်တၢ်အံၤ စးထီၣ်ပာ်လုၢ်ပာ်ပှ့ၤ ယူးယီၣ်ပာ်ကဲ ဟ့ၣ်အိၣ်မူဟ့ၣ်လၤဟ့ၣ်ကပီၤ တၢ်လၢဘၣ်ဃးဒီးကစၢ်ယွၤ, ကစၢ်ယွၤတဲဒၣ် ယကမၤလၤကပီၤပှၤလၢမၤလၤကပီၤယၤ, အဃိန့ၣ် ယနာ်လၢ တၢ်ကစီၣ်တဟါညါအံၤ ကဒုးထူၣ်ဖျဲးအံၤပှၤ, ဒီးကဆီလဲဒၣ်အံၤ ပတၢ် ထံၣ်ကဆီလဲၣ်ပတၢ်ပာ်သးလၢ ပတၢ်အိၣ်မူပူၤတနံၤတနံၤန့ၣ်န့ၣ် တၢ်ပာ် ကစၢ်ယွၤတဲ ယကမၤလၤကပီၤပှၤလၢမၤလၤကပီၤယၤနီၤ, ခီပညီ ယကမၤလၤကပီၤပှၤလၢမတၤလဲၣ် မၤလၤကပီၤယၤ, ပှၤလၢ honor တၢ်လၢ honor န့ၣ်န့ၣ် ယူးယီၣ်ပာ်ကဲပာ်လုၢ်ပာ်ပှ့ၤတၢ်လၢဘၣ်ဃးဒီးကစၢ်ယွၤ, တၢ်လၢဘၣ်ဃးဒီးကစၢ်ယွၤန့ၣ် ယဟ့ၣ်နၤတၢ်ဒိၣ်မုၢ်ကဒီဒူၣ် ဘၣ်ဃးဒီးကစၢ်ယွၤကလုၢ်ကထါ ဘၣ်ဃးဒီး အန့ၣ်န့ၣ် တၢ်တမံၤမံၤလၢ်လၢ်လၢနမ့ၢ်ထံၣ်လုၢ်ထံၣ်ပှ့ၤန့ၣ် ကဟဲဆိလၢနတၢ်အိၣ်မူအပူၤ, အဃိန့ၣ် ကစၢ်ယွၤကဟ့ၣ်အါထီၣ်နၤလၢနကစဲးသူအါထီၣ်ဘၣ်လၢကစၢ်ယွၤဘီမုၢ်အပူၤ, နပာ်ဒိၣ်ဝဲဒၣ်ကစၢ်ယွၤကလုၢ်ကထါကၢ်, နပာ်ဒိၣ်ဝဲဒၣ် တၢ်ကူၣ်သ့ ဟဲလၢကစၢ်ယွၤကၢ်, နပာ်ဒိၣ်ဝဲဒၣ်ကစၢ်ယွၤတၢ်ဆိၣ်ဂ့ၤကၢ်, နပာ်ဒိၣ်ဝဲဒၣ်တၢ်နာ်ကၢ်, တၢ်နာ် နမ့ၢ်ပာ်ဒိၣ်တၢ်နာ် နဘၣ်ဃ့အီၤ, နဘၣ်ကနၣ်ကလုၢ်ကထါ ဖးကလုၢ်ကထါကိးနံၤဒဲးနီၤ, တၢ်နာ်ဟဲလၢတၢ်နၢ်ဟူ တၢ်ဖးကစၢ်ယွၤကလုၢ်ကထါ, နပာ်လုၢ်ပာ်ပှ့ၤတၢ်အဲၣ်ယၤ, နဘၣ်ဃုဆိတၢ်အဲၣ်နီၤ, တဘၣ်ဃုဆိတၢ်ဂၤ, ဘၣ်ဃုဆိကစၢ်ယွၤတၢ်အဲၣ်, နပာ်လုၢ်ပာ်ပှ့ၤဝဲဒၣ်ကစၢ်ယွၤတၢ်သးကညီၤယၤ, နပာ်လုၢ်ပာ်ပှ့ၤဝဲဒၣ်နမါနဝၤ နတၢ်အိၣ်ဖှိၣ်သရၣ် တံၤသကိးလၢကစၢ်ယွၤဆှၢလီၤလၢနတၢ်အိၣ်မူပူၤယၤ, နပာ်လုၢ်ပာ်ပှ့ၤတၢ်သ့တၢ်ဘၣ်လၢကစၢ်ယွၤဟ့ၣ်လီၤနၤ လၢနကသူလၢကစၢ်ယွၤဘီမုၢ်အဂီၢ်ယၤ, နထံၣ်လုၢ်ထံၣ်ပှ့ၤအီၤထဲလဲၣ်, နယူးယီၣ်ပာ်ကဲ ပာ်လုၢ်ပာ်ပှ့ၤတၢ်လၢဘၣ်ဃးဒီးကစၢ်ယွၤထဲလဲၣ်, ပှၤလၢမၤလၤကပီၤယၤ ယကမၤလၤကပီၤနီၤ, ကစၢ်ယွၤအၢၣ်လီၤပာ်စၢၤဝဲ ကကန့ၣ်နီၤ. အဃိန့ၣ်န့ၣ် တဟါညါယကတဲပာ်ပှဲၤပှဲၤလီၤနီၤ, မ်ကစၢ်ယွၤဒိးန့ၢ်ဘၣ်တၢ်လၤကပီၤခဲလၢာ်, ဒီးမ်ကစၢ်ယွၤဆိၣ်ဂ့ၤဘၣ်သု ပှၤဒိကနၣ်တၢ်ဖိကိးဂၤဒဲး.